ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကညီဖိ ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒ်ပဟဲနုာ်လီၤဖဲဒီး ပကတဲသကိးဘၣ်ဃးဝဲဒၣ် တၢ်ဂ့ၢ်ခံပတီၢ်တပတီၢ် လၢပပှၤကလုာ်ကြၢးပလီၢ်သး အဃိန့ၣ်ဒီး ဘၣ်ဃးဝဲဒၣ်ဒီး ဗိုလ်မှူးချစ်သူအဂ့ၢ် part 2 လၢတၢ်ဂဲၤလိာ်ကွဲဝဲဒၣ်ကီၢ်ပယီၤထံရူၢ်ကီၢ်သဲးဝဲအံၤ, အဃိန့ၣ်ဒီး တချုးလၢပတဲသကိးတၢ်ဂ့ၢ်ဝဲဘၣ်န့ၣ်ဒီး ဒ်ညီနုၢ်အသိးန့ၣ်လီၤ. ကွဲမုာ်ဒီးတူၢ်လိာ်မုာ်သုဆူကီၢ်သူလ့ၤ Direction Reconciliation Center အသီကဒီးတဟါအံၤန့ၣ်လီၤ. Okay, တၢ်ဂ့ၢ်ဒ်မ့ၢ်တၢ်ဒ်သိးပပာ်လီၤတ့ၢ်ခိၣ်တီန့ၣ်လီၤ. ပပှၤကလုာ် ပပှၤကညီဖိသ့ၣ်တဖၣ် ပနာ်သပှၢ်ကတၢၢ်လၢပှၤအိၣ်ဝဲဒၣ် တဖုတကရၢတကရူၢ်တကလုာ် လၢအိၣ်ဝဲဒၣ်ဒီးအထံရူၢ်ကီၢ်သဲး လၢပာ်လီၤဝဲဒၣ်ဒီးအထံရူၢ်ကီၢ်သဲး လၢကလဲၤဒၣ်ဝဲအကစၢ်ထံရူၢ်ကီၢ်သဲး လၢအတကွၢ်ဝဲဒၣ် တၢ်အိၣ်သးလၢ အကဲထီၣ်မုၢ်မဆါတနံၤညါအံၤဘၣ်, ဝံၤဒီး တမ့ၢ်ပှၤလၢအ ခီအပျံၤမ့ၢ်ဂ့ၤ အဘၣ်ယိၣ်မ့ၢ်ဂ့ၤ တၢ်အိၣ်သးလၢအကဲထီၣ်သးလၢမုၢ်မဆါတနံၤညါအံၤသ့ၣ်တဖၣ်ဘၣ် အိၣ်ဝဲဒၣ်. နာ်က့ဒီးပှၤတဖုပှၤတကရၢန့ၣ် တၢ်ဂ့ၢ်ဒ်ခဲဒ်ပတနုာ်လီၤဒီးသံတဲ ပတဲဒီး မၤသီၣ်မၤသဲဒံးဘၣ်, တၢ်ဆၢကတီၢ်ကအိၣ်ဒံးဝဲ တကမဲာ်ဖိ. အဃိဒီးပကတဲဘၣ်ဃးဒီး ဗိုလ်မှူးချစ်သူ အဂ့ၢ်လၢ အဂၤတပတီၢ်လီၤန့ၣ်လီၤ. လၢ part 1 ဒ်ပတဲဝံၤလံ, ပကမၤလၢ part 2 အဃိန့ၣ်ဒီး part 2 အံၤန့ၣ်ဒီး ခဲခဲအံၤန့ၣ် ပထံၣ်ဘၣ်လၢ ဒ်သိးပတဲတ့ၢ်လီၤ ဗိုလ်မှူးချစ်သူ မ့ၢ်တ့ၢ်ပှၤတဂၤလၢ အဆူးက့ဆါက့ အိၣ်ဒီးတၢ်ဆါဟူးဃာ်လၢ ဘၣ်ကီၢ်ပယီၤဒၣ်လဲာ်ကူအီၤတဘျါဘၣ်, ကူအီၤတန့ၢ် ကူအီၤတသ့လၢၤဘၣ်. အဃိန့ၣ်ဒီး အဝဲအံၤလၢတၢ်အိၣ်ဖျါတကပၤ ဒ်န့ၣ် နာ်က့န့ၣ်ဒီး လၢအဂၤတကပၤဃီန့ၣ်န့ၣ် ဗိုလ်မှူးချစ်သူ မ့ၢ်တ့ၢ်လၢပှၤကညီအကျါတဂၤလၢမၤတ့ၢ်ဝဲဒၣ် federal အတၢ်ဖံးတၢ်မၤဒီး မၤဖျါထီၣ်ဝဲဒၣ် အဆၢ အိၣ်ဆၢထၢၣ်ဝဲဒၣ် လၢကလုာ်ဒူၣ်အခၢၣ်စးပှၤလၢအိၣ်ဂဲၤဆၢထၢၣ်သဃဲၤဃုာ်ဒီး ကီၢ်ပယီၤသုးမီၤစိရိၤ ဒ်ကီၢ်ပယီၤအ democracy အ ပြည်ထောင်စု မ့ၢ်ဂ့ၤ, အဝဲမ့ၢ်ဝဲဒၣ်ပှၤတဂၤလၢ ဆၢထၢၣ်ကတၢၢ်ဒီးသုးမီၤစိရိၤ, ဒီးမၤသကိးတၢ်ဒီးသုးမီၤစိရိၤ, ဒီးသုးမီၤစိရိၤပာ်ဒိၣ်ပာ်ကဲအီၤ, ဒီးသူအီၤသွဲၣ်အီၤန့ၣ်လီၤ. ပှၤလၢအကဟဲတဲဝဲဒၣ် ကီၢ်ပယီၤ federal လၢကဖံးသကိးမၤသကိးဒီးသုးမီၤစိရိၤ ဒ်သိးဗိုလ်မှူးချစ်သူတၢ်ကရၢကရိန့ၣ် တအိၣ်နီတဖုဘၣ်. ဝဲန့ၣ်မ့ၢ်ဒၣ်ထဲဗိုလ်မှူးချစ်သူ ပကိးလၢ ဗိုလ်မှူးချစ်သူအတၢ်တီခိၣ်ရိၣ်မဲ လၢမုၢ်မဆါတနံၤလၢတၢ်ကိးလၢ BGF ဖုန့ၣ်လီၤ. အဃိန့ၣ်ဒီး ဗိုလ်မှူးချစ်သူ ဘၣ်တၢ်အဲၣ်ဘၣ်အီၤလၢသုးမီၤစိရိၤကီၢ်ပယီၤသုးသ့ၣ်တဖၣ် ပတဲသ့န့ၣ်လီၤ. အဃိန့ၣ်ဒီး လၢတၢ်ဘၣ်ဂံာ်ဂုာ် လၢတၢ်အိၣ်သးဒ်အံၤအဃိန့ၣ်ဒီး ပယီၤန့ၣ်ဒီးသ့ၣ်ညါဝဲဒၣ် တၢ်လၢကကဲထီၣ်သးဒ်လဲၣ်. ဒီးကီၢ်ပယီၤ federal လၢကကဲထီၣ် တခုတိုင်းရင်းသား လၢပကတဲတ့ၢ်ဘၣ် ကီၢ်ပယီၤသုး ကဘၣ်ဟဲကဲထီၣ် ပှၤကဘၣ်အိၣ် ကီၢ်ပယီၤသုးကဘၣ်အိၣ်တဖုလီၤ. ထံကီၢ်တဘ့ၣ်အသုးမုၢ်ဒိၣ်ကဘၣ်အိၣ်တဖုလီၤန့ၣ်ဒီး အဝဲအံၤလၢကီၢ်ပယီၤ ပှၤလၢအဂဲၤလိာ်ဝဲဒၣ် ထံရူၢ်ကီၢ်သဲးလၢမုၢ်မဆါတနံၤညါအံၤ ထံၣ်ဝဲဒၣ်ဗိုလ်မှူးချစ်သူန့ၣ်မ့ၢ် ပှၤတဂၤလၢကကဲဝဲဒၣ်တၢ်ဂံၢ်တၢ်ဘါဖးဒိၣ် လၢပှၤကညီဖိအကျါန့ၣ်လီၤ. ဘၣ်မနုၤလဲၣ် ပှၤအဂုၤအဂၤ KNU ခိၣ်နၢ်သ့ၣ်တဖၣ် ကတိၤနာ်က့တၢ်ဒီး ကီၢ်ပယီၤပဒိၣ်မ့ၢ်ဂ့ၤ, သုးပဒိၣ်မ့ၢ်ဂ့ၤန့ၣ်ဒီး လၢအကကတိၤထံရူၢ်ကီၢ်သဲးဒီး မၤဝဲသုးလီၤတံၢ်လီၤဆဲးဒီး ဗိုလ်မှူးချစ်သူန့ၣ် တအိၣ်နီတဂၤဘၣ်. ဗိုလ်မှူးချစ်သူမ့ၢ်ဘၣ်ဆီတလဲဒီး ဆီတလဲတဘျီဃီလီၤ ပှၤန့ၣ် မ့ၢ်ဘၣ်ကုၢ်ပှၤကညီစံဒီးကုၢ်ထီထီၣ်လၢပယီၤ အမၤဝဲဒၣ် ဒိကနၣ်ဝဲဒၣ် ဒီးလၢကီၢ်ပယီၤတဘ့ၣ်အတၢ်လဲၤထီၣ်လဲၤထီအဂီၢ်န့ၣ်ဒီး သုးတဖုအတၢ်အိၣ်တၢ်ဂၢၢ်ကျၢၤအဂီၢ်န့ၣ်ဒီး မၤထွဲဝဲဒၣ် ကီၢ်ပယီၤသုးပဒိၣ်အတၢ်မၤ ဒီးအဝဲန့ၣ်မ့ၢ်တၢ်လၢကီၢ်ပယီၤသုးပဒိၣ်လိၣ်ဘၣ်ဝဲ အဝဲန့ၣ်ပသ့ၣ်ညါဒ်န့ၣ်န့ၣ်လီၤ. အဃိန့ၣ်ဒီးပှၤကညီတဖၣ် ပဂဲၤလိာ်ဝဲဒၣ်ထံရူၢ်ကီၢ်သဲးလၢကီၢ်ပယီၤ လၢပတၢ်ကိးသတြီဒီးကီၢ်ပယီၤတၢ်မုာ်တၢ်ခုၣ်, ကီၢ်ပယီၤတၢ်ထဲသိးတုၤသိး ကီၢ်ပယီၤ အတၢ်ဃူတၢ်ဖိး ပကဘၣ်ဖံးသကိးမၤသကိးအီၣ်သကိးန့ၣ်ဒီး ဗိုလ်မှူးချစ်သူမ့ၢ်ဒၣ်တၢ်ဂံၢ်တၢ်ဘါဒိၣ်ကတၢၢ်တဂၤလၢ ပယီၤသုးမီၤစိရိၤအဂီၢ်လၢပပှၤကညီဖိအကျါန့ၣ်လီၤ. ဘၣ်မနုၤပတဲဒ်န့ၣ်လဲၣ်န့ၣ်ဒီး ခဲခဲအံၤဒီး ဗိုလ်မှူးချစ်သူ ပယီၤခိၣ်နၢ်ဖးဒိၣ် ဟဲကိးထံၣ်က့ၤအီၤ ဒီးလီၤက့ၤဟ့ၣ်လီၤက့ၤအီၤမူဒါ လၢအဒိၣ် ပတီၢ်ထီ. Okay, အဝဲအံၤန့ၣ်ဒီး ကကွၢ်က့ၤ ဗိုလ်မှူးချစ်သူ မ့ၢ်တူၢ်လိာ်ဘၣ်ဖုးဝဲဒၣ် ကီၢ်ပယီၤအတၢ်ပာ်ထီၣ်အလီၢ်စိကမီၤဝဲန့ၣ်န့ၣ် တခုၣ်တဲယ့သးလၢပပှၤကညီအကျါန့ၣ် တမ့ၢ်တၢ်ကီတၢ်ခဲလၢာ်ဘၣ်. မ့ၢ်အီၤလဲၤန့ၣ်ဒီး ကဒိးဖီၣ်အသးသ့လီၤ. မ့ၢ်ဘၣ်အိၣ်လၢထီၣ်ပူၤဒီးအိၣ်သ့လီၤ. ဒီးခီဖျိလၢကီၢ်ပယီၤအံၤ ပှၤကညီဖိသ့ၣ်တဖၣ် ကအိၣ်ဂ့ၤဒီး ကဖံးသကိးမၤသကိးတၢ် ဒီးကကဲထီၣ်က့ၤသုးတဖုဃီန့ၣ်ဒီး ဗိုလ်မှူးချစ်သူ မ့ၢ်ဟံးန့ၢ်ဘၣ်ဖုးတၢ်စိတၢ်ကမီၤလၢ သုးပယီၤဟ့ၣ်လီၤခဲခဲအံၤန့ၣ်န့ၣ် ဒီးအဝဲသ့ၣ်မ့ၢ်ဆှီၣ်လီၤက့ၤ အခီပညီဒီးအဝဲမ့ၢ်ကဲထီၣ်ဘၣ်သုး ဒုးယၤဖးဒိၣ်တဂၤဒီးအဝဲဒၣ် မ့ၢ်ဆှီၣ်လီၤက့ၤအသး ဒီးပှၤခဲလၢာ်ခဲဆ့န့ၣ်ဒီး ခီပညီတမၤလၢဒ်သိးမ့ၢ်အီၤလဲၣ်ဘၣ်, ကလူၤဘၣ်က့ၤကမျၢၢ်အသးတက့ၢ်. ဒီးကမၤဂၢၢ်မၤကျၢၤလီၤက့ၤ တၢ်ပၢတၢ်ပြးဒီးဖီၣ်ဂၢၢ်ဖီၣ်ကျၢၤဘၣ်က့ၤသုးတက့ၢ်. ဒီးတၢ်မၤဆူၣ်မၤစိးန့ၣ်ကမၤစှၤလီၤဝဲ ဒီးမ့ၢ်မၤဝဲအပတီၢ်ဒ်န့ၣ်န့ၣ်ဒီး အဝဲကဲပှၤကညီလီၤ. ဒီးအဝဲကရ့လိာ်သးဒီးပှၤကညီန့ၣ်သ့, တဲသကိးဒီးပှၤကညီန့ၣ်သ့. အဃိဒီးမ့ၢ်ဘၣ်ဃးလၢပှၤကညီအတၢ်ကလဲၤဆူထံသဘျ့ကီၢ်သဘျ့န့ၣ်ဒီး အဝဲကမ့ၢ်ဝဲဒၣ်တၢ်တခါလၢ ပှဲၤဒီးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ဘၣ်မနုၤလဲၣ် လၢမ့ၢ်အီၤလဲၤအလီၢ်န့ၣ်ဒီး ပပှၤကညီခိၣ်နၢ် ပကိးလၢဘိၣ်ဆံသူၣ် မ့ၢ်န့ၢ်ဘၣ်ဖုးတၢ်စိတၢ်ကမီၤဖဲန့ၣ်တတီၤတီၤန့ၣ်ဒီး ဝဲဆီတလဲတၢ်ကသ့ လၢတၢ်ဒုးတၢ်ယၤလၢပှၤကညီအဘၢၣ်စၢၤန့ၣ်, ဒီးပှၤကညီဒ်သိးယတဲတ့ၢ်န့ၣ်လီၤ. တၢ်ဒုးတၢ်ယၤမ့ၢ်ဝံၤလီၤန့ၣ်ဒီးဝံၤလီၤပှၤသ့ၣ်တဖၣ်န့ၣ်, ဒီးသုးမုၢ်သံၣ်ဘိအါဂၤတဲဝဲလီၤ. ပဒုးသုးမီၤစိရိၤမ့ၢ်လီၤပှီၢ် ပတကဲသုးလၢၤဘၣ်ဒီး အန့ၣ်ခိၣ်နၢ်အါဂၤ တဲဝဲဒၣ် ကတိၤဝဲဒၣ်. အဃိန့ၣ်ဒီးတဟါညါအံၤန့ၣ်န့ၣ် ပယီၤတၢ်ဂဲၤလိာ်ကွဲအဝဲန့ၣ်န့ၣ် ပဘၣ်ပလီၢ်ပသးဒိၣ်မးန့ၣ်လီၤ. ပတဘၣ်ဆိကမိၣ်လၢတၢ်ဖှံဖှံဖိဘၣ်, ဒီးပတဘၣ်ဆိကမိၣ်လၢတၢ် မ့ၢ်ဒၣ်တၢ်ဂဲၤလိာ်ကွဲတကီၢ်ခါ လၢပပှၤကညီအကျါန့ၣ်လီၤ. ဗိုလ်မှူးချစ်သူ မ့ၢ်န့ၢ်ဘၣ်တၢ်စိတၢ်ကမီၤဒီးဟံးထီၣ်ဝဲဒၣ်ဘၣ်ဃးလၢကီၢ်ပယီၤသုး မ့ၢ်ဟ့ၣ်ဘၣ်ဖုးတၢ်စိတၢ်ကမီၤဝဲန့ၣ်ဒီး ဗိုလ်ချစ်သူ ကမၤတၢ်ဖဲတၢ်ဘၣ်ပှၤကညီအသးတစဲးဖိ, ကလုာ်ဒူၣ်ဂၤတစဲးဖိ, ဒီးဘၣ်ဃးလၢကီၢ်ပယီၤ federal န့ၣ်ဒီး ကဟဲလၢထီၣ်ပှဲၤထီၣ်ဝဲချ့ချ့ဖိလီၤ. ဘၣ်မနုၤ ပသ့ၣ်ညါတ့ၢ်လံ ဗိုလ်မှူးချစ်သူ မၤသကိးတ့ၢ်ဒၣ်ဒီးကီၢ်ပယီၤသုး ဖးယံာ်ဖးယီၤဒီးနၢ်ပၢၢ်ဝဲဒၣ်ပှၤကညီတၢ်အိၣ်သး ကလုာ်ဒူၣ်ဖိတၢ်အိၣ်သး, ဒ်သိးလၢကဟဲက့ၤကဲထီၣ်ပှၤတဖုဃီန့ၣ်ဒီး ဘၣ်မၤဒ်လဲၣ်ဘၣ်အီၤဒ်လဲၣ်, နၢ်ပၢၢ်ဝဲဒၣ်ဝဲခီ, ဘၣ်ဟ့ၣ်တၢ်ခွဲးတၢ်ယာ်ဒ်လဲၣ်. အဃိန့ၣ်ဒီး ပဝဲပှၤကညီဖိသ့ၣ်တဖၣ် ထံရူၢ်ကီၢ်သဲးအကျဲလၢတၢ်ဂဲၤလိာ်ကွဲအီၤလၢတဘ့ၣ်ညါအံၤန့ၣ်ဒီး ပဘၣ်ပလီၢ်ပသးဒိၣ်မး ပဝဲလၢအလီၢ်ကီၢ်ထံသဘျ့ကီၢ်သဘျ့န့ၣ်န့ၣ်, ပတဘၣ်ကွၢ်လၢပှၤတဂၤတၢ်အိၣ်သး, တၢ်အိၣ်သးပယီၤထံရူၢ်ကီၢ်သဲးတၢ်အိၣ်သး, ပှၤကမၤဒ်လဲၣ် ပှၤကအီၣ်ဒ်လဲၣ် အကဟဲက့ၤ, အကဆီတလဲအသး ပကသးခု အကဃုထၢ ပကသးအုးဧါ တၢ်ဝဲန့ၣ် ပတဘၣ်ပာ်လၢပခိၣ်နူာ်ဘၣ်, ပဘၣ်အိၣ်ဝဲဒၣ်ဒီးပ polity, ပ guideline န့ၣ်န့ၣ် ကဘၣ်ဝဲလီၤ ပ constitution, ပ constitution guideline န့ၣ် ကဘၣ်အိၣ်လီၤတံၢ်လီၤဆဲး ပကဘၣ် follow. အဃိန့ၣ်ဒီး တၢ်ဝဲအံၤမ့ၢ်တၢ်လၢပအဲၣ်ဒိး ဒုးဆိကမိၣ်ထီၣ်က့ၤ ပမိၢ်ပပၢ်ဖံဖုတနီၤနီၤ လၢကြၢးပာ်သူၣ်ပာ်သးဝဲဒၣ် လၢပကနာ်အီၤဘိၣ်ဆံသူၣ်ဧါဒီး ပှၤတနီၤသ့ၣ်ကွၢ် ပဘၣ်နာ်အီၤဘိၣ်ဆံသူၣ်ဧါ မ့ၢ်ပတဘၣ်နာ်, အဝဲယတတဲလၢဘၣ်ဂၤနာ်အီၤမ့ၢ်ဂ့ၤ တနာ်အီၤမ့ၢ်ဂ့ၤဘၣ်. နာ်က့ဒီး ဘိၣ်ဆံသူၣ်မ့ၢ်တူၢ်လိာ်ဘၣ်ဖုးတၢ်စိတၢ်ကမီၤလၢကီၢ်ပယီၤဟ့ၣ်လီၤခဲက့ၤန့ၣ်ဒီး ပှၤကညီဖိ လၢပလီၢ်ကီၢ်ထံလီၢ်ကီၢ်ကီၢ်ဝဲ ပမ့ၢ်တမၤဆိဘၣ်ဒီး ပစဲၤခံသ့. ဘိၣ်ဆံသူၣ်ကလီၣ်ဖျါထီၣ်တၢ်အဲၣ်တၢ်ကွံတၢ်ဃူတၢ်ဖိးလၢကလုာ်ဒူၣ်ဖိဖီခိၣ်ဒီးထံဂုၤကီၢ်ဂၤ ကနုာ်လီၤ. ဘၣ်မနုၤလဲၣ် တၢ်ဂဲၤလိာ်ကွဲထံရူၢ်ကီၢ်သဲးဒ် ပဘၣ်ဆိကမိၣ်ဒၣ်ဝဲဝဲ တဲန့ၣ်ဒီး ပမ့ၢ်ဒုးန့ၢ်ကီၢ်သူလ့ၤ ပဘၣ်ကွၢ် ကီၢ်ပယီၤဖိအကီၢ်ခိၣ်ဃၢၤသ့ၣ်တဖၣ် မတၤလဲၣ် Indonesia, Malaysia, Singapore. ဘၣ်မနုၤတၢ်ဘၣ်ထွဲဘၣ်ဃးလၢမုၢ်ကျိၤဝဲၤကွာ်ဒီးမနုၤလဲၣ်. ကီၢ်ပယီၤတၢ်မုာ်တၢ်ခုၣ်မ့ၢ်အိၣ်ထီၣ်န့ၣ် ကဘၣ်ဒိဝဲဒၣ် Singapore ထဲလဲၣ်, ကဘၣ်ဒိဝဲဒၣ် Indonesia, Malaysia ထဲလဲၣ်. အဃိန့ၣ်ဒီး ကဘၣ်ဒိဝဲဒၣ်ယိၤကီၢ်ထဲလဲၣ်. အဃိဒ်သိးတၢ်ဃူတၢ်ဖိးသုတအိၣ်တဂ့ၤအဂီၢ်န့ၣ် ထံ ကီၢ်ပယီၤတၢ်မုာ်တၢ်ခုၣ်သုတအိၣ်ဒီးတဂ့ၤအဂီၢ်န့ၣ် ပှၤသ့ၣ်တဖၣ်န့ၣ် ဘၣ်မၤတၢ်မနုၤလဲၣ်. အဝဲန့ၣ်ပဘၣ်ကွၢ်ဆိကမိၣ်အီၤထံထံ. ပတၢ်ဂ့ၢ်ကီန့ၣ်တမ့ၢ်ထဲ ပှၤကလုာ်ပှၤကညီဒီးပယီၤဘၢၣ်စၢၤဘၣ်. တၢ်အိၣ်သးထံကီၢ်တဘ့ၣ်ဝဲအိၣ်ဒီး အ neighbor ပှၤလၢအခိၣ်ဃၢၤ. အဃိန့ၣ်ဒီး တၢ်လၢပတဲတဟါညါအံၤဒီး အဝဲန့ၣ်ပဘၣ်ဆိကမိၣ်တၢ်လဲၤလဲၤ လၢပလီၢ်ကီၢ်ထံလီၢ်ကီၢ်ကီၢ်သ့ၣ်တဖၣ်. အဃိန့ၣ်ဒီး ဗိုလ်မှူးချစ်သူအတၢ်ဖံးတၢ်မၤဒီး အဝဲအံၤ လၢပှၤကညီဖိအဂီၢ်ကဟ့ၣ်တၢ်သးခုဧါ, ပှၤကညီဖိအဂီၢ်ကဟ့ၣ်တၢ်ကီတၢ်ခဲဧါန့ၣ်ဒီး အဝဲန့ၣ်တမ့ၢ်လၢအအိၣ်လၢပခိၣ်နူာ်ဘၣ်. ပတၢ်ဖံးတၢ်မၤ ပ constitution မ့ၢ်အိၣ်လီၤတံၢ်လီၤဆဲး လၢပတၢ်လဲၤကျဲန့ၣ်ဒီး တၢ်သ့ၣ်တဖၣ်အံၤ တမ့ၢ်တၢ်လီၤကမၢကမၣ်လၢပဂီၢ်ဘၣ်. ဘၣ်ဆၣ်ဒီး ပမ့ၢ်လူလၢတၢ်အိၣ်သးဒီး ပမ့ၢ်ကွၢ်လၢတၢ်အိၣ်သးတကီၢ်ခါ တၢ်လဲၤဒ်န့ၣ် ပှၤတရံးယပှၤတဝီယါန့ၣ်ဒီး ပကလီၤဘျၢသ့. အဃိန့ၣ်ဒီးလၢယတဲတဟါညါအံၤဒီး ယကတဲအီၤလီၤထဲထဲအံၤလီၤ. အဒိဒီးဗိုလ်မှူးချစ်သူ မ့ၢ်တူၢ်လိာ်ဘၣ်ဖု ကီၢ်ပယီၤအတၢ်ဟ့ၣ်လၤဟ့ၣ်ကပီၤခဲခဲအံၤန့ၣ်ဒီး ဗိုလ်မှူးချစ်သူ အတၢ်ခွဲးတၢ်ယာ်ကအိၣ်ထီၣ်တခါ, ဒီးပှၤလၢအဂဲၤလိာ်ဝဲဒၣ် ကီၢ်ပယီၤ federal စ့ၢ်ကီး တၢ်ခွဲးတၢ်ယာ်ကဂ့ၤထီၣ်တခါ, အဝဲန့ၣ် ဗိုလ်မှူးချစ်သူ သ့ၣ်ညါကဆီဒီး နာ်က့ဒီးတၢ်ဆါလၢ HIV အတၢ်ဆါဝဲအံၤန့ၣ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်ဒီး အကဘၣ်သံတၢ်တၢ်လီၤ. နကမ့ၢ်အီၤလဲၣ်မ့ၢ်ကဒီးဘၣ်သ့ၣ်သ့ၣ် တၢ်ဆါဝဲန့ၣ်ဒီး မ့ၢ်ဘၣ် မ့ၢ်အပှၤထံဖိကီၢ်ဖိဖီၣ်ဒုးဖီၣ်ကဖီၣ်လီၤပှၤကျါန့ၣ်, အဃိဒီးပှၤတဂၤလၢထံဖိကီၢ်ဖိမ့ၢ်ဖီၣ်လီၤန့ၣ် ပှၤဂၤဟဲဖီၣ်တသ့လၢၤဘၣ်. ဒီးအဝဲန့ၣ်တၢ်တမံၤဃီလီၤ. ဗိုလ်မှူးချစ်သူ စ့ၢ်ကီး ဒီးမ့ၢ်လၢတၢ်မၤသ့ၣ်တဖၣ်န့ၣ် အကျိၤအကျဲအကတၢၢ်န့ၣ်အိၣ်ဒၣ်တၢ်ဒ်န့ၣ်လီၤ. အဃိန့ၣ်န့ၣ် တချုးလၢဗိုလ်မှူးချစ်သူ အတၢ်ဆါအီၣ်ဟးဂီၤလီၤပှီၢ်ဒံးဘၣ်န့ၣ်ဒီး မ့ၢ်ဟံးဝဲဒၣ်တၢ်စိတၢ်ကမီၤတၢ်လီၢ်ဝဲန့ၣ်န့ၣ် တၢ်ကဘၣ်ဒိဘၣ်ထံးပှၤကညီဖိထဲလဲၣ်န့ၣ်ဒီး သုသ့ၣ်ညါလီၤ. တမ့ၢ်လၢ အကခးသံခးပှီၢ်ဟဲတဲာ်နၤဒီးကဘီယူၤလၢၤဘၣ်. တၢ်ကလီၤမၢ်ဝဲန့ၣ်ဒီးကမ့ၢ်ဝဲဒၣ် တၢ်လီၤမၢ်ဖးဒိၣ် လၢအတဆါဘၣ်. နလုၢ်လၢ်ထူသနူမ့ၢ်ဂ့ၤ, နတၢ်န့ၢ်သါလၢ နတၢ်မံမီၢ် ထံကီၢ်တဘ့ၣ်အသိးန့ၣ်ဒီး အန့ၣ်လီၤမၢ်ဝဲဒၣ်သ့ၣ်ညါကဒၣ်. အဝဲန့ၣ်ပဘၣ်ကြၢးပလီၢ်ပသး, ပာ်သူၣ်ပာ်သးသကိး ထံဖိကီၢ်ဖိကိးနီၢ်ဂၤဒဲး လၢပကတိၤတၢ်ဒ်အံၤအဃိဒီး တမ့ၢ်လၢပသးဆါသးဟ့ဝဲဒၣ် ပှၤနီတဂၤဘၣ်. ဗိုလ်မှူးချစ်သူ ပတဲတ့ၢ်လံ မ့ၢ်ပှၤလၢအဖျဲး မုၢ်ကျိၤဝဲၤကွာ် တူၢ်ဆါ ခီၣ်ဆါ တူၢ်ဆါမဲာ် ခီၣ်ဆါမဲာ်အသးကဲ, ဒီးတၢ်လၢအဘၣ်တဘၣ်မ့ၢ်အီၣ်ဘၣ်န့ၣ်ဒီး မၤကဲခဲလၢာ် မၤဘူၣ်ခဲလၢာ် နာ်သက့န့ၣ်ဒီး တၢ်မၤလၢအတကြၢးတဘၣ်ဘၣ်သ့ၣ်တဖၣ်န့ၣ် ဒ်သိးပတဲန့ၣ်လီၤ. တုၤလၢတၢ်ဆါဃုဃာ်နုာ်လီၤဘျီန့ၣ်ဒီး နတဲနာ်က့လၢ တၢ်ဆါသ့ၣ်တဖၣ် ကဲဝဲတၢ်ဆါလၢ လိၣ်အ့ၣ်တၢ်ဆါမ့ၢ် HIV မ့ၢ်ဂ့ၤ, cancer ပှၤကူအီၤတသ့ကြီဘၣ်. ဆၢကတီၢ်ဘၣ်လီၤန့ၣ် နဘၣ်သံလီၤ. အဃိန့ၣ်ဒီး ပတဘၣ်သူၣ်ပိၢ်သးဝးလၢသုးခိၣ် ဗိုလ်မှူးချစ်သူ ကဟဲက့ၤလၢ ပှၤကညီအကျါ, ဗိုလ်မှူးချစ်သူ ကက့ၤဃုထၢတၢ်လီၢ်တၢ်လၤလၢန့ၣ်ဧါ. အဝဲန့ၣ်န့ၣ် ပမ့ၢ်အိၣ်ဒီးပထံရူၢ်ကီၢ်သဲး တမ့ၢ်တၢ်လီၤကမၢကမၣ်နီတခါဘၣ်. ပမ့ၢ်တအိၣ်ဒီးထံရူၢ်ကီၢ်သဲးဒီး ဘၣ်သ့ၣ် အိ ဗိုလ်မှူးချစ်သူ မ့ၢ်ဟဲက့ၤလၢတၢ်သူၣ်ပိၢ်သးဝးကဘၣ်ပှၤ, ဗိုလ်ချစ်သူ မ့ၢ်ဃုထၢအပုၢ်ကီၢ်ပယီၤသုးအတၢ်ဟ့ၣ်စိဟ့ၣ်ကမီၤန့ၣ်ဒီး တၢ်သူၣ်ပိၢ်သးဝးကဘၣ်ပှၤကအိၣ်ဝဲဒၣ် ခီဖျိပတအိၣ်ဒီးပထံရူၢ်ကီၢ်သဲးလီၤတံၢ်လီၤဆဲးဘၣ်အဃိန့ၣ်, အဃိန့ၣ်ဒီးတဟါညါအံၤ တၢ်လၢယကတဲအီၤထဲထဲအံၤလီၤ, တထီဘၣ်. အဃိန့ၣ်ဒီး ပကဆိကမိၣ်သကိး ပတဲန့ၣ်ထီဘိလီၤ ကီၢ်ပယီၤန့ၣ် အနၢ်ပၢၢ်ထံရူၢ်ကီၢ်သဲး, ထံသဘျ့ကီၢ်သဘျ့တၢ်လဲၤကျဲန့ၣ် အနၢ်ပၢၢ်လီၤတံၢ်လီၤဆဲးဒၣ်ခီ, အကဘၣ်ဘျီးနၤဒ်လဲၣ်, အကဘၣ်မၤနၤ, အကဘၣ်တရံးနၤဒ်လဲၣ်. နာ်က့ဒီးမုၢ်တနံၤပှၤကညီဖိအိၣ်ဆၢထၢၣ်ဒ်အတၢ်န့ၢ်သါ ဒီးထံရူၢ်ကီၢ်သဲး constitution တၢ်လဲၤကျဲန့ၣ်ဒီး အဝဲသ့ၣ်တဖၣ်ဒီး အကျိၤအကျဲအတၢ်တရံးန့ၣ်ဒီး ကကတၢၢ်ဖဲန့ၣ်က့လီၤ. အဃိဒီးတၢ်ဂဲၤလိာ်ကွဲတဝီညါအံၤဒ်ကြၢးလၢပဝဲကညီဖိပပာ်သူၣ်ပာ်သးသကိး တၢ်မ့ၢ်ကဲထီၣ်သပှၢ်ကတၢၢ်ဒီး federal, federal ဒီးဖးဘူးထီၣ်, ဘၣ်မနုၤပှၤအါဂၤကတိၤဝဲဒၣ်အါဂီၢ်ဂီၢ်စ့ၢ်ကီးလီၤ federal တၢ်ကတိၤအဃိန့ၣ်ဒီး တၢ်ဝဲအံၤမ့ၢ်ကဲထီၣ်သးသပှၢ်ကတၢၢ်န့ၣ်ဒီး မ့ၢ်တၢ်လီၤဘၣ်ယိၣ်လၢပဝဲလၢအလီၢ်ကီဒံးထံသဘျ့ကီၢ်သဘျ့သ့ၣ်တဖၣ် လၢပကနီၢ်ကစၢ်ဝဲဒၣ် စဲၤခံဝဲဒၣ်သ့စ့ၢ်ကီး, တၢ်လၢပအဲၣ်ဒိးတဲဟ့ၣ်ပလီၢ်ဘၣ် ဝဲကိးဒံနီၢ်ဂၤဒဲးန့ၣ်လီၤ. တဟါညါအံၤဒီး ပကတဲထဲထဲန့ၣ်လီၤ. ဆၢဂ့ၤဆၢဝါက့ၤမိၢ်ပၢ် ဖံဖုသရၣ်သမါ တံၤမုၢ် မူဖိသကိးဖိကိးနီၢ်ဂၤဒဲး လၢဟ့ၣ်ဂံၢ်ဘါယၤ မၤ comment, subscribe သ့ၣ်တဖၣ် အဃိဒီးတနံၤညါပှၤ subscribe အါထီၣ်တဘျုးဂၤညါ, ဃုဂၤနွံဂၤ, အဃိန့ၣ်ဒီး ပအဲၣ်ဒိးတဲလၢတၢ်ဘျုးဒိၣ်မး ပှၤလၢဟဲ comment တၢ်သ့ၣ်တဖၣ်ဒီး ပာ်လုၢ်ပာ်ပှ့ၤသုဒိၣ်မးန့ၣ်လီၤ. မၤလိန့ၢ်တၢ်အါမး, လၢပတဲလီၤတၢ်တဘျီန့ၣ်ဒီး အဝဲတၢ်လၢပမၤလိန့ၢ်ဘၣ်က့ၤအါကတၢၢ်မ့ၢ်ပှၤလၢဟဲ comment တၢ်သ့ၣ်တဖၣ်န့ၣ်လီၤ. အဃိဒီး ယအိးထီၣ်ဝဲဒၣ်ယ comment လၢပှၤကိးနီၢ်ဂၤဒဲးအဂီၢ် လၢကဟဲဟ့ၣ်ဒီးတၢ်ထံၣ်တၢ်ဆိကမိၣ်တၢ်ကူၣ် တၢ်ပဲာ်ဖးနီၤဖးခဲလၢာ်ခဲဆ့, အဝဲန့ၣ်မ့ၢ်ယတၢ်ကွဲမုာ်သုဒီးတူၢ်လိာ်မုာ်သုန့ၣ်လီၤ. လၢခံကတၢၢ် ပကဆၢဂ့ၤဆၢဝါလိာ်က့ၤသးလၢခံကတၢၢ် ပကထံၣ်လိာ်က့ၤသး လၢကီၢ်သူလ့ၤတၢ်သဘျ့အမုၢ်နံၤ, အန့ၣ်မ့ၢ်ပတၢ်ဆၢထံၣ်ဘၣ်သုဝဲဖဲန့ၣ်ကိးနီၢ်ဂၤဒဲး, မ့ၢ်ဒၣ်ယတၢ်ဆၢမုၢ်လၢ် ဟ့ၣ်ဂံၢ်ဘါဒီးဆၢထံၣ်လိာ်ပသး လၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.